ဟါလၢအဂ့ၤကဒီးတဘျီ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီး ဖိဒိၣ်ကၢ်လံၤကိးဒံကိးဂၤဒဲးနီၤ. တၢ်ကစီၣ်တခါအံၤ ယကဟဲတဲပၠးဒီပုၢ်ဝဲၢ်လၢဘၣ်ဃးလၢ ข่าวสด ပာ်လီၤဝဲတနံၤညါအံၤ အဝဲဒၣ်အခိၣ်တီန့ၣ် ကွဲးဝဲဒၣ် တဲဝဲဒၣ် ပာ်ဖျါထီၣ်ပှၤထူဆဲတူာ်အကစၢ် ထူဆဲလၢအတူာ်နီၤ တမ့ၢ်ထူကဲကဲဘၣ်. အဝဲဆါဝဲဒၣ်န့ၣ် အပှ့ၤ ဆါဝဲဒၣ် အထူတူာ်တဒူၣ်န့ၣ် ဟးထီၣ်ဂ့ၤနီၣ်မ့ၢ် ထူလၢအစံးစံးအကဲကဲန့ၣ်လီၤ. ဘၣ်မတၤဒုလဲၣ်နီၤ ထူန့ၣ်အပှ့ၤထီၣ်ဝဲဒၣ် တဘး အကၠီၤတဘးန့ၣ် ထီၣ်ဝဲတုၤလၢ 6 ကလးညါ. အဃိန့ၣ် ပှၤအါဂၤ လိၣ်ဘၣ်ဝဲဒၣ်ပှၤခူဖိဝ့ၢ်ဖိ ပှၤတရူး ပှၤ သ့ၣ်ညါဘၣ် ကလုာ်ကလုာ် ပှၤကၠီၣ်တဲၣ်ဖိဧါ ဖဲလၢလဲၤပာ်ဖျါထီၣ်သးလၢတၢ်မၤတခါတခါအပူၤန့ၣ် အဝဲဒီးအဲၣ်ဒိးပျးဝဲဒၣ်ကိာ်ဘိလိၤန့ၣ် အိၣ်ဒီးထူ တဘးအခံဘး အဃိန့ၣ် ထူတူာ်န့ၣ် အပှ့ၤဂ့ၤဝဲဒၣ်ဒိၣ်မး ဆါဝဲဒၣ်န့ၢ် အပှ့ၤဘၣ်က့ၤ ဒီးပှၤပှ့ၤဝဲဒၣ်န့ၢ်စ့ၢ်ကီး ပှၤလိၣ်ဘၣ်တၢ်ကဲအိၣ်တကလုာ် ဖဲလၢကၠီၣ်တဲၣ်ကိးဝဲ ข่าวสังคม တၢ်လၢကီၢ်ကၠီၣ်တဲၣ်န့ၣ် သ့ၣ်ညါတၢ်လီၤ ကီၢ်ကၠီၣ်တဲၣ်တဘ့ၣ် ကီၢ်ပယီၤတဘ့ၣ် အဲကီၢ်လါမး နမ့ၢ်လ့ၤဘၣ်ဖဲထူအပျံၤဖးဒိၣ်ဖးဒိၣ်န့ၣ် ပှၤထံၣ်နၤ ပှၤပာ်ကဲနၤနၤဧၢ ပှၤတပာ်ဆံးနၤဘၣ် ပှၤဆိကမိၣ်ဒီး ဟ့ၣ်ပှၤတဂၤဒီး အစ့အိၣ်မုာ် အမၤသ့အီၣ်အိၣ်လီၤမုာ် အနီၢ်ကီၢ်ခီန့ၣ် ဆဲးကစၢ်တဲဝဲဒၣ် မ့ၢ်ထူတူာ်န့ၣ်လီၤ. သနာ်က့ထူလၢအပျီ ထီပျီ ထူတူာ်သနာ်က့သ့ၣ်ဂ့ၤ အဝဲဒၣ်တ့ဝဲဒၣ်န့ၣ် တလီၤပှီၢ်ဘၣ်နၤဧၢ မၤဝဲဒၣ်ဖျါဒ်သိးထူကဲကဲ နမ့ၢ်တအ့ၣ်ဘၣ်လၢနမဲဘၣ်န့ၣ် နတသ့ၣ်ညါဘၣ်. အဃိသတးန့ၣ် ပှၤအါဂၤတဲဝဲဒၣ် ဘၣ်သးဝဲဒၣ် ထူအတူာ် ဒီးဟဲပှ့ၤဝဲထူတူာ်လၢသးဆဲန့ၣ် သးဆါဝဲဒၣ်န့ၣ် န့ၢ်ဂ့ၤမးန့ၣ်လီၤ. ဒီးဒ်သိးထူကဲကဲလီၤ. နမ့ၢ်တစုၣ်လီၤ နတကုဃိဘၣ်, နမ့ၢ်တမၤကွၢ်လၢစဲးဖီကဟၣ်ဒီး technology ဘၣ်, နမ့ၢ်တအ့ၣ်ဘၣ်လၢနမဲဘၣ်, နကဆိကမိၣ်လၢထူကဲကဲလီၤ. ဆၢကတီၢ်ခါအံၤ ပှၤလံၣ်ဖဲထူတဘိဒိၣ်ခံဘိဒိၣ်ဒုန့ၣ် မ့ၢ်အကဲကဲခဲလၢာ်က့ဧါဒီး ပတယာ်တဘၣ်ဘၣ်မး, တနီၤနီၤဖးဒိၣ်တပျံၤတပျံၤ ပထံၣ်ဘၣ်, မ့ၢ်ထူအကဲခဲလၢာ် တကဲခဲလၢာ် ပတသ့ၣ်ညါဘၣ်, ဆိကမိၣ်သးလၢ မ့ၢ် ကမ့ၢ်ဒၣ်ထူလၢအကဲအသိးနီၤ, လဲၤကွၢ်ဝဲလၢတၢ်ကစီၣ်စံးဝဲဒၣ်တစဲးဖိနီၤ, တၢ်ကစီၣ်တဲဝဲဒၣ် เปิดใจเจ้าของร้านทองปลอม หลังทองจริงสร้างสถิติใหม่ราคาทะลุ 60,000 ทำลูกค้าแห่ซื้อทองปลอมตาม เผยมีผลกับการเข้าสังคม สร้างความมั่นใจ เตรียมสต็อกเพิ่ม เชื่อปลายปี กำลังซื้อพุ่ง 200% တၢ်လၢပှၤကညီပှၤဒူလၢခိၣ်ဖိအံၤအကါအံၤ မၤတဘၣ်ဘၣ်, တဲဝဲဒၣ်ပှၤဆါထူတူာ်အဆဲးလၢအမံၤဒိၣ်ကတၢၢ်လၢကီၢ်ကၠီၣ်တဲၣ်ပူၤတဂၤ, တဲဝဲဒၣ်ခါအံၤထူအကဲန့ၣ် တဘးန့ၣ်လၢ 6 ကလးညါ, အဃိန့ၣ် ပှၤဟဲပှ့ၤဝဲတၢ်လၢသးထူအဆဲန့ၣ် ဘၣ်မတၤဒ်လဲၣ်, သးတၢ်န့ၣ် ပာ်တမၤနၤဧၢ มาตรฐาน, ပကတဲမးဒ်န့ၣ်နီၤ ယကမၤဘၣ်ဂီၢ်ထီၣ် camera က့ၤ အဝဲအတၢ်ဘၣ်ဂီၢ်ဘၣ်ဒွါဒီးမၤသးအတၢ်တလီၤပှီၢ်ဘၣ်နီၤ, သးနၢ်သပှၢ်တၢၢ်လၢတနံၣ်ညါအံၤ နံၣ်ကတၢၢ်အံၤ ပှၤပှ့ၤသးထူတူာ် ဖဲထူဧါ မ့ၢ်နါဒ့ထူဧါ ပသံးထူဧါသ့ၣ်တဖၣ်န့ၣ် စုက့ဒဲထူဧါသ့ၣ်တဖၣ်န့ၣ် အဝဲဒၣ်ကထီၣ်ဘးဝဲဒၣ်လၢ တၢ်ပိာ်တလၢအသးနီၤ, မျးကယၤ 200 ဒုးတအိၣ်ကြီဘၣ်, တၢ်လၢ 200% ไม่มีครับ တအိၣ်ဘၣ်နီၤ, တၢ်လၢ 100% န့ၣ် တၢ်ခဲလၢာ်န့ၣ် အ percent န့ၣ် အိၣ်ဒၣ် 100 လီၤထီကတၢၢ်န့ၣ်, ကပှ့ၤကဒိၣ်ဆံးအါလဲၣ်န့ၣ် 100% လီၤ. ဒီးတဲဝဲဒၣ်အခါအံၤန့ၣ်နီၤ ဘၣ်ဃးလၢဖဲထူ နါဒ့ထူ စုဖှံၣ်ထူ မတၤဒုလဲၣ် ခဲလၢာ်ခဲဆ့န့ၣ် အဝဲပှ့ၤဒိၣ်ဝဲတုၤလၢ 6 ကလးဆူဖီခိၣ်ညါအဃိသတးန့ၣ်နီၤ, အကတၢၢ်ဝဲဒၣ်လၢအစိၤခါအံၤန့ၣ်လီၤ. ဘၣ်တၢ်မၤထီၣ်အလုၢ်အပှ့ၤလၢ ပကတဲမး การตลาด ယမ့ၢ်တဲကဒီးန့ၣ် ပှၤတနာ်ယၤဘၣ် marketing အတၢ်ရဲၣ်တၢ်ကျဲၤလီၤနီၤ. ဒီး ဖဲလါထီၣ် 1 သီ အလါ 10 နီၤ 2025 နီၤ တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်လၢ X Jewelry ถนน Bloor Street เมืองทองธานี คลองเกลือ ปากเกร็ด นนทบุรี အဝဲဒၣ်န့ၣ် မ့ၢ်ဝဲဒၣ်ပှၤဆါထူတူာ်အဆဲလၢအမံၤဒိၣ်ကတၢၢ်တဖျၢၣ် လၢကီၢ်ကၠီၣ်တဲၣ်ပူၤလီၤဂာ်ဝဲဒၣ်ထူအကဲ, အဝဲဒၣ်အၢၣ်လီၤဝဲ တမ့ၢ်ထူအကဲဘၣ်, ယဆါထူတူာ် တမ့ၢ်ထူကဲဘၣ်, နာ်က့အပှ့ၤဘၣ်ဝဲဖးဒိၣ်, ဒီးပှၤအမံၤလၢ အံခွါ ဒ့ဆါရၣ် 41 နံၣ် ဒီး နီၢ်စူထါမၣ် ဒ့ဆါရၣ် 32 နံၣ် အဝဲဒၣ်ပှၤခံဂၤအံၤလီၤ ပှၤဆါတၢ် အၢၣ်လီၤအီလီၤဝဲဒၣ်လၢသးဆါတၢ်အံၤဒုးန့ၢ်ဂ့ၤဒိၣ်မး, သးတလံၣ်တလီဘၣ်, ထူအတူာ် ကပာ်ဝဲတစဲးတမှဲၤဒီးတိၢ်ဘီနာ်က့ လီၤဂာ်ကဲ, တလီၤပှီၢ်ဘၣ်, နသိးထီၣ်နဟးလၢပှၤအမဲာ်ညါဒ်ပှၤပာ်ဒိၣ်ပှၤကဲနၤ, မ့မ့ၢ် ဖုဝဲဒၣ်တၢ်မၤယါန့ၣ်ဒုးပတမၤအီၤမး, မ့ၢ်တအိၣ်ဘၣ်ပှ့ၤ မ့ၢ်တန့ၢ်ဘၣ်ပတပှ့ၤဘၣ်လီၤ. ပတဟးလံၣ်ဃံပသးဘၣ်, တဟးလံၣ်ဃံပမဲာ်လးနါဘၣ်. မ့မ့ၢ်အကဲမး ပကဟးလံၣ်အီၤန့ၣ်လီၤ. အဃိသတးန့ၣ် ပှၤဆါထူတူာ်လၢကီၢ်ကၠီၣ်တဲၣ်ပူၤလၢမုၢ်မဆါတနံၤညါအံၤ, ဆါဝဲန့ၢ်ဂ့ၤ တနီၤနီၤကက့ၤဝဲဒၣ်လၢ Cambodia, တနီၤနီၤကက့ၤလၢကီၢ်ပယီၤကီၢ်လါ, က့ၤလၢဟံၣ်, တနီၤနီၤကက့ၤလၢဖးအံကစၢ်ဖးနၢၤ, လဲၤပှ့ၤဝဲဒၣ်ထူအတူာ်တခါလၢတလီၤပှီၢ်ဘၣ်န့ၣ် နလံၣ်ထီၣ်ထံအီၤဒီး ဒ်သိးဝဲထူကဲကဲ, ဘၣ်ဆၣ်သနာ်က့ နမ့ၢ်ကၠီၤအီၤလၢကၠီၤပီၢ်ခိၣ် ဒီးနမ့ၢ်မၤကွၢ်အီၤလၢ technology န့ၣ် နကသ့ၣ်ညါလၢ အမ့ၢ်တၢ်ကဲအတူာ်န့ၣ်လီၤ. နာ်က့ပှၤဟီၣ်ခိၣ်ဖိအတၢ်လီၤကီဒီးပတတဲဘၣ်အဂ့ၤခဲလၢာ်လီၤ. မၤဝဲဒၣ်လၢအဂ့ၤလီၤ. အဃိန့ၣ် ပကတဲမး ထူအတူာ်ဆါအပှ့ၤန့ၢ်ဂ့ၤနီၣ် ထူကဲဒံး မုၢ်မဆါတနံၤညါအံၤ, ဘၣ်ဃးလၢစုက့ဒဲလၢနၢ်ဒံး ထူလၢဖဲထူ ကလုာ်ကလုာ် ဒီးမသံးထူသ့ၣ်တဖၣ် အတူာ်တဒူၣ်န့ၣ် ပှၤဆါဝဲဒၣ်ဟးထီၣ်န့ၢ်အါနီၣ်မ့ၢ်အစဲးအစဲးဒ်န့ၣ်လီၤ. အဝဲမ့ၢ်တၢ်ကစီၣ်တခါလၢကီၢ်ကၠီၣ်တဲၣ်ပူၤ လၢကဲထီၣ်သး လၢဝ့ၢ်ဘီကီးပူၤလၢနိထၣ်ဘူရံ တမ့ၢ်တတီၤဘၣ်နီၤ, တဘျုးတီၤ တၢ်လီၢ်ကီၢ်ကၠီၣ်တဲၣ်ဒီဘ့ၣ်ညါ တၢ်ကဲသးဒ်အံၤ, ခီဖျိလၢပှၤဟီၣ်ခိၣ်ဖိ အဲၣ်ဒိးပာ်ဖျါထီၣ်သးလၢအတၢ်အိၣ်တၢ်ယၢၤ အဲၣ်ဒိးဝဲဒၣ်လၢပှၤကထံၣ်အီၤလၢအမ့ၢ်ပှၤလၢအစ့အိၣ်ကျိၣ်အိၣ်အမဲာ်သၣ်နၤဒ့အိၣ်အဃိသတးန့ၣ် လဲၤပှ့ၤဝဲဒၣ်ထူအတူာ်ဒီးလံၣ်ထီၣ်ဝဲဒၣ်လၢကီၢ်ဘိလိၤ လဲၤပှ့ၤဝဲမသံးဖးဒိၣ်ဒီး ဖျီၣ်ထီၣ်ဝဲဒၣ်, လဲၤပှ့ၤစုက့ဒဲထူဖျီၣ်ထီၣ်ဝဲဒၣ်, နၢ်ဒံးထူဒံးထီၣ်ဝဲဒၣ်, တၢ်အနီၢ်ကီၢ် အတူာ်ပယီၤတဲဝဲနီၤ, အဃိသတးန့ၣ် အကဲဒုးကအိၣ်မးလၢပှၤတၢ်အိၣ်တၢ်ယၢၤ, သနာ်က့န့ၣ် တၢ်ကစီၣ်စံးဝဲဒၣ် မ့ၢ်တၢ်လၢအတလီၤပျံၤဘၣ် ဒိပှၤတမျၢ်နၤနာ်က့သ့ၣ်ဂ့ၤ, အခီပညီ နတူၢ်စိကဲ တမ့ၢ်တၢ်လၢအလုၢ်ပှ့ၤဒိၣ်ထဲန့ၣ်တဘၣ်, သနာ်က့သ့ၣ်ဂ့ၤ တၢ်လၢအဓိကဖးဒိၣ်န့ၣ် မ့ၢ်ဝဲဒၣ် တၢ်ပျးမဲာ်ပျးနါလၢ social ในสังคม ကၠီၣ်တဲၣ်ကိးဝဲနီၤ, အန့ၣ်ပမၤတဘၣ်က့ဘၣ်, ခံဆၢကတီၢ်ခါအံၤ ပှၤအဲၣ်ဒိးပျးလီၤဝဲဒၣ်ပှၤတၢ်သ့တၢ်ဘၣ်, ပှၤအဲၣ်ဒိးပျးလီၤဝဲဒၣ်ပှၤတၢ်ထူးတၢ်တီၤ, ပှၤတၢ်အိၣ်တၢ်ယၢၤ လၢပှၤကါဃၢၤအမဲာ်ညါန့ၣ်လီၤ. တၢ်တဖျၢၣ်သီထီၣ်ကဒီး, OK တၢ်ဘျုးဒိၣ်မးလီၤ. စံးဘျုးဒီပုၢ်ဝဲၢ်ကိးဂၤဒဲး, ယတၢ်ကစီၣ်ဒီးတၢ်ပဲာ်ထံနီၤဖး, ကလဲၣ်ကလဲၣ်ဒီး comment နီၤ, မ့ၢ်ယဲဒၣ်ယပှ့ၤတန့ၢ်ဘၣ်, မ့ၢ်တၢ်အတူာ်ယတလံၣ်ဘၣ်, ကဲလိၤလိၤလီၤ, တၢ်အတူာ်ယတမၤဘၣ်. မ့မ့ၢ်စ့ဒီးစ့ဒၣ်ဝဲ, ဖဲစ့ဒီးဖဲစ့, မသံးစ့ဒီးပသံးစ့ဒၣ်ဝဲ, မ့မ့ၢ်ထူဒီးထူဒၣ်ဝဲ, ယပှ့ၤမ့ၢ်တန့ၢ်ဘၣ်, ယတသိးဘၣ်. ဘၣ်မတၤလဲၤတၢ်ယပှ့ၤတန့ၢ်, အစ့အကဲဒူၣ်န့ၣ်, ของแท้ဒူၣ်န့ၣ်, အတူာ်ယတမၤဘၣ်. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.